ကဲ ကဲ ပၢ်စံနူၢ်ဒိၣ်မးအံၤ ဖုဒုးမၤစၢၤပှၤအံၤ ဖဲလၢ campaign မး ပှၤလဲၤသ့တ့ၢ် ပှၤစဲးဒၣ်အီၣ်ပှၤတ ပှၤဒဲဟဲဒုးဘၣ်စီၤက့နီၤ ယဲယၤ ပှၤမ့ၢ်ကိးန့ၣ် ကွၢ်ဒ်သၣ်လၢ ကွၢ်ကိးမးတဲဒ်သၣ်ဟဲ ဃုကၠီ ဃုကၠီ ဝဲဘၣ်လဲၣ်တက့ၢ် ပှၤဒ်သၣ်လဲၣ် ခဲ ခဲ ကအီၣ်စဝါ အီၣ်စဝါဖုဒုးစပၢ်စံနူၢ်ဒိၣ်ဂၤယဲ အီၣ်လီၤတဲလၢၤဒၣ်ဘၣ်အံၤ ထိၣ်ဘၣ် ထိၣ်လဲၣ် ထိၣ်ဒ့ နခါယၤတဟဲဘၣ်မး နခါဟဲလီၤ လၢခါဒ်ဟဲမး အဟဲဘၣ်ဃးမလဲၣ် မ့ၢ်ကရ့ဧါ နခါဟဲမး လၢခါ ထိၣ်ဒ့ဒံး ထိၣ်ဒ့ဒံး နဘ့ နဘ့လၢခါ See, gotta mix it. Did you bring the black? မ့ၢ်ဘၣ်လၢ ဘၣ်မၤတၢ်န့ၣ်တပျ့ၢ်ဘၣ်. လၢတၢ်ကိၢ် တၢ်ဟးလီၤလၢတၢ်ကိၢ်ကျါန့ၣ် bro. ဘၣ်ဘၣ်န့ၣ် ဘျီယလဲၤဝဲလီၤ ယကျါ sunglasses ဘံၣ်တၢ်ဆံးကၠီ တၢ်ကိၢ်လၢ တၢ်ကိၢ်ဘၣ်နမံၤလၢ လီၤန့ၣ် ဘၣ်ဘျီ tissue လီၤ ဖဲလဲၣ်ပျၢ်လၢတၢ်ခဲကျါမး မ့ၢ်ထံဆါဒ် ထံဆါယဝဲလီၤပှဲၤ But man, I mean, here, man, why you guys talking? Sorry, sorry. Come on, man. Sorry. I'm sorry, sorry, bro. Sorry. Anyone want Red Bull? Yeah, give me one. I can't finish. Give it. Yeah, bro. မ့ၢ် တဟံးဘၣ် bro. Bro, ယၤန့ၣ်တၢ်ဂ့ၤလၢ bro. ယၤပျီတဂၤယၤတၢ်ဂ့ၤဝဲနီၤ. ယမ့ၢ်ဒၣ်ဖှဲးဒ်အဲၣ်မးနီၤ. ဟဲထူဘီလၢဆ့ကျါလီၤတံၢ်လီၤ, ဟဲထူဘီလၢဆ့ကျါမး, ယဆိတၢ်ကရၢၢ်နီၤ, ယကီတၢ်ကရၢၢ်နီၤ, ဟဲပျဲနီၤ ဘၣ်မၤခီန့ၣ်, I like it. မ့ၢ်ဘၣ်ထီၣ်န့ၣ်နီၤ. I was thinking to buy this. အတဆံနကျါတဆံဘၣ်န့ၣ်, ကဲထါနီၤ, လၢဆံဘၣ်ကျါ, မလဲၤကဲတကဲ, ပကဖဲလၢဆၢလူၤကဝဲ, လဲၤတဟဲဘၣ်ဃး အီၣ်လၢဖျဲၣ်ကဲး Thanks for eating. လဲၤ ဘၣ်စံးဘျုးလၢဖုဒုးလီၤမး, ယပဲာ်မၤစၢၤပှၤန့ၣ် ဟဲခဲဖံးလၢကိးဂၤဂီၢ်လီၤမး, ဖဲန့ၣ်တၢ်လဲၣ်, အဘၣ်အီၣ်ဘျီ, ပှၤမၤဒ်လီၤနအီၣ်ဘၣ်ဖျါတဂ့ၤဘၣ်မး, Okay, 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 good night, good night, good night, good night ဒံးဘၣ် ဆိကမိၣ် မ့တမံဒံးဘၣ်ဒီး တၢ်အီၣ်အိၣ်ဒံး ပှၤစးထီၣ်လဲၣ်. Okay, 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 ဒိးဘၣ်စ့ၢ်ကီးနီၤ.